ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဂီၤညါယတဟဲတဲလီၤတၢ်ကစီၣ်ဘၣ်, ယတဖးဂုာ်သုတၢ်ကစီၣ်ဘၣ်နီၤ, ယကဟဲတဲဂုာ်လိာ်ညီဒီပုၢ်ဒီဝဲၢ်သ့ၣ်တဖၣ်ဘၣ်ဃးဒီးကီၢ်ကၠီၣ်တဲၣ်ထံကီၢ်တၢ်အိၣ်သးလၢဆၢကတီၢ်ခါအံၤန့ၣ်လီၤ. နီၤ လၢဂီၤတနံၤ 13 သီ 7 2023 န့ၣ်ဒီး ကီၢ်ကၠီၣ်တဲၣ်န့ၣ် ကအိၣ်ဒီးတၢ်ဃုထၢဝဲဒၣ်ကီၢ်ခိၣ်နီၤ လၢဘျီၣ်အပူၤန့ၣ်လီၤ. အဃိသတးဒီးန့ၣ်နီၤ ဘျီၣ်ပှၤပၢၤလီၢ်ဆ့ၣ်နီၤ ဝါမူဟါမၣ် နီၢ်မထါ အဝဲသ့ၣ်ဃာ်ဝဲဒၣ်ဘျီၣ်ကရူၢ်ဖိသ့ၣ်တဖၣ်လၢဂီၤတနံၤ 9 နၣ်ရံၣ်တခီန့ၣ် ပကထံၣ်လိာ်သးဃူဃူဖိးဖိးလၢဘျီၣ်ဒိၣ်အပူၤန့ၣ်လီၤ. တဲဝဲဒၣ်ဒ်န့ၣ်, ဒီးမ့ၢ်စ့ၢ်ကီးဝဲဒၣ်မုၢ်နံၤလီၤဆီတနံၤ လၢကအိၣ်ဃုာ်စ့ၢ်ကီးဒီးတၢ်ဃုထၢထီၣ်ဝဲဒၣ်ကီၢ်ခိၣ်လၢအသီန့ၣ်လီၤ. ဘၣ်မနုၤအဃိသတးလဲၣ်, တၢ်ဆၢကတီၢ်ဘၣ်လံ နီၤ ပှၤနုာ်လီၤခီၣ်ရ့သးဒီး တၢ်ဆၢကတီၢ်ထီၣ်ဘးခံလါကတုၤလီၤ. အဃိသတးဒီးန့ၣ် နီၤ ဒ်ကီၢ်ကၠီၣ်တဲၣ်တၢ်သိၣ်တၢ်သီအသိးန့ၣ် ခံလါအတီၢ်ပူၤန့ၣ် တၢ်ဃုထၢထီၣ်အဝဲဒၣ်ကီၢ်ခိၣ်ကဘၣ်ဝံၤကဘၣ်တဲာ်က့ၤဝဲဒၣ်န့ၣ်လီၤ. အဃိန့ၣ်ဒီး မ့မ့ၢ်လၢ party ဃိးဖုအကျါန့ၣ် အဝဲကဆှၢဃီၤဝဲဒၣ် ဖံထါ လ့ကရ့ရၣ် ဒ်သိးဒီးကကဲထီၣ်ဝဲဒၣ်ကီၢ်ခိၣ်သီသံၣ်ပှဲၤ နီၣ်ဂံၢ် 30 နီၤ တဂၤအံၤန့ၣ်လီၤ. အဃိသတးန့ၣ် နီၤ လၢဂီၤတနံၤန့ၣ်ဒီး 9 နၣ်ရံၣ်တခီ ဒ်သိးဒီးဘျီၣ်ပှၤပၢၤလီၢ်ဆ့ၣ်နီၤသ့ၣ်ဃာ်ဝဲဒၣ်အသိးန့ၣ် နီၤ အဝဲ ပှၤကနုာ်လီၤသကိးဝဲဒၣ် နီၤ ပှၤလၢကဲဘၣ်ကရူၢ်ဖိ ယိၤကိးဝဲဒၣ်လၢ စီၤစီၤ သ့ၣ်တဖၣ်န့ၣ် နီၤ စီၤစီၤ သ့ၣ်တဖၣ်န့ၣ်ဒီး ကနုာ်လီၤဝဲဒၣ်လၢတၢ်အိၣ်ဖှိၣ်ပူၤဃူဃူဖိးဖိး နီၤ ကိးဂၤဒဲးကလး ဝံၤဘျီန့ၣ် အဝဲဘျီၣ်ပှၤပၢၤလီၢ်ဆ့ၣ်နီၤ ဝါမူဟါမၣ် နီၢ်မထါန့ၣ် အဝဲ ကဟ့ၣ်ဝဲဒၣ်ဘျီၣ်ဖုၣ်ဒီးဘျီၣ်ထီ နီၤ လၢကစံးကတိၤသကိးတၢ် တဖုတပၤန့ၣ် တၢ်ဆၢကတီၢ်န့ၣ် ကဘၣ်ဝဲဒၣ်ဖဲ 6 နၣ်ရံၣ် ဟ့ၣ်ဝဲဒၣ် လၢကတဲတၢ်န့ၣ် တဖုန့ၣ်လီၤကဘၣ်ယၤ 6 နၣ်ရံၣ် 6 နၣ်ရံၣ်တခီ နီၤ လၢကစံးကတိၤသကိးတၢ် ကတၢၣ်ပီၣ်တၢၣ်ပီသကိး နီၤ တၢ်ဃုထၢထီၣ်ကီၢ်ခိၣ်တဘျီညါအံၤန့ၣ် နီၤ ကတဲဝဲဒၣ်ဂ့ၢ်ကျိၤ နီၤ တၢ်ဘျီၣ်ကရူၢ် ဘျီၣ်ဖုၣ်ဒီးဘျီၣ်ထီခဲလၢာ်န့ၣ် ပှၤနီၣ်ဂံၢ်န့ၣ် 750 ဂၤညါ အဃိသတးန့ၣ် ယဆိကမိၣ်သးလၢ ကကတိၤသကိးဝဲဒၣ်တၢ် လၢဂီၤတနံၤစးထီၣ်လၢ 9 နၣ်ရံၣ်တခီန့ၣ် ကဘၣ်လၢမုၢ်ဃ့ၢ်လီၤဖးဒိၣ်ညါ နီၤ ကဘၣ်လၢမုၢ်ဃ့ၢ်လီၤဖးဒိၣ်ညါ အခီပညီ နၤတဲယၤတဲ နၤတဲယၤတဲလီၤ နီၤ တၢ်ဆၢကတီၢ်အိၣ် တၢ်မ့ၢ်တၢ်တီန့ၣ် တဘၣ်သူအါန့ၢ်ဒံး အဝဲ ဒ်သိးဒီးတၢ်ပာ်ပနီၣ်ဃာ်အသိးဘၣ်. အဃိသတးန့ၣ် ဘျီၣ်ဖုၣ်မ့ၢ်ဂ့ၤ ဘျီၣ်ထီမ့ၢ်ဂ့ၤ တဂၤတဂၤန့ၣ် ယဆိကမိၣ်သးလၢတဲတၢ်န့ၣ် ယံာ်န့ၢ် 15 မံးနံးတသ့ဘၣ် လၢယတၢ်ဆိကမိၣ်ယါန့ၣ် ဘၣ်မနုၤအဃိသတးလဲၣ် ပှၤတဂၤဂၤဒီးအဲၣ်ဒိးတဲ တဂၤဂၤဒီးအဲၣ်ဒိးတဲလီၤ. အဃိသတးန့ၣ် ကသူဝဲဒၣ်တၢ်ဆၢကတီၢ်န့ၣ် ကဝံၤန့ၣ် ကဘၣ်ဝဲဒၣ်လၢ 5 နၣ်ရံၣ်လၢန့ၣ်ညါ အဃိသတးဒီးန့ၣ် တဲဝဲဒၣ်လၢမုၢ်ဃ့ၢ်လီၤ 5 နၣ်ရံၣ် တုၤဝဲဒၣ်လၢမုၢ်နၤခီတကပၤန့ၣ် ကဘၣ်တၢ်ဃုထၢထီၣ်က့ၤဝဲဒၣ်ကီၢ်ခိၣ်လၢအသီန့ၣ်လီၤ. ခီပညီန့ၣ် ဟ့ၣ်ဝဲဒၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢဘျီၣ်ဖုၣ်ဒီးဘျီၣ်ထီခံကပၤလၢာ်န့ၣ် ကတဲတၢ် ကပာ်ဖျါထီၣ်ဝဲဒၣ်တဂၤလၢတၢ်ထံၣ် တဂၤလၢတၢ်ထံၣ် တၢ်အိးထီၣ်ဘျီၣ်တိၢ်ခိၣ်တနံၤဒီး ပၢပၢလီၤ. တနီၤနီၤလၢတဲတၢ်သ့သ့ၣ်တဖၣ်န့ၣ် ဒုးကျ့အ့ၣ်ပှၤစၢၤထးခိၣ်ဖှဲဟီကလာ်လီၤနီၤ. အဃိသတးဒီးန့ၣ်ဒီး တၢ်တယာ်ဝဲဒၣ်ကဘၣ်လၢမုၢ်ဃ့ၢ်လီၤ 5 နၣ်ရံၣ်န့ၣ် တၢ်ကဃုထၢထီၣ်က့ၤဝဲဒၣ်ကီၢ်ခိၣ်လၢအသီလီၤ. အဃိသတးဒီးတၢ်ဃုထၢထီၣ်ကီၢ်ခိၣ်လၢအသီအံၤန့ၣ် အဝဲဒၣ် ကမၤဝဲဒၣ်ဖျါဖျါလီၤ. အခီပညီန့ၣ် စီၤမတၤနီၢ်မတၤ ယူာ်ထီၣ်စု ယူာ်ထီၣ်စုဝံၤဘျီန့ၣ်ဒီး ဖိခွါ လီၤတဲာ်လံန့ၣ်ဘၣ်တဲ အခီပညီန့ၣ်ဒီး တဂၤဒီးတဂၤန့ၣ် ကယူာ်ထီၣ်ဝဲဒၣ်အစု ကပာ်ဖျါထီၣ်အခီပညီန့ၣ် ယၤ Daniel ယထံၣ်ဃုာ်ဒီး ဖံထါ လ့ကရ့ရၣ် လၢကကဲထီၣ်ဝဲဒၣ်ကီၢ်ခိၣ်န့ၣ်လီၤ. ကသူကဒီးဝဲဒၣ်တၢ်ဆၢကတီၢ်ဖဲန့ၣ်န့ၣ်နီၤ ပှၤကညီအဂၤ 750 န့ၣ် ဘၣ်တၢ်တယာ်ဝဲဒၣ်လၢကကွံလဲၤဘျးထီကဒီးဝဲဒၣ်အသးန့ၣ် ကတုၤဒီးလၢမုၢ်ခံမုၢ်နၤနီၤ ဘၣ်တဘျီဘျီယိၤကီၢ်အတၢ်အိၣ်ဖှိၣ်အဘျီၣ်တၢ်အိၣ်ဖှိၣ်အံၤန့ၣ် ကွံလဲၤဘျးထီသးတုၤလၢမုၢ်ဝါမးအိၣ်ဒံးလၢအပူၤကွံာ်န့ၣ် အဃိသတးဒီးန့ၣ် ဒ်လၢဂီၤတနံၤန့ၣ် 9 နၣ်ရံၣ်တခီန့ၣ် မ့ၢ်ကဝံၤကတဲာ်က့ၤလၢ ဖးဖီမုၢ်ဧါ တကွၢ်မုၢ်ဧါ ဒ်တဲတဘၣ်ဘၣ်. အဃိသတးဒီးန့ၣ် သ့တနံၤကျၢၤလီၤ လၢဂီၤန့ၣ် ဘၣ်တၢ်တယာ်ဃာ်ဝဲဒၣ်ဒ်န့ၣ် လၢတၢ်ကဃုထၢထီၣ်က့ၤဝဲဒၣ်ကီၢ်ခိၣ်ကီၢ်နၢ်လၢအသီန့ၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢဘျီၣ်အဝံသးစူၤ မ့မ့ၢ်လၢ party ဃိာ်ဖုလၢအသူဝဲနုာ်လီၤမၤသကိးတၢ်န့ၣ် အဝဲဒၣ်ကဆှၢထီၣ်ဝဲဒၣ်ဖံထါအမံၤ ထဲတဖျၢၣ်လီၤ တဲဝဲဒၣ် ဝံၤဘျီန့ၣ်ဒီး ဆှၢထီၣ်ဝဲဒၣ်ဝံၤဘျီန့ၣ် ကယူာ်ထီၣ်သကိးဝဲဒၣ်စု တၢ်နီၣ်တၢ်ဘျးတၢ်တံာ်တၢ်ဘျးကဲးမ့ၢ်တအိၣ်ဘၣ်န့ၣ်ဒီး ယဆိကမိၣ်သးလၢကကဲထီၣ်ဘၣ်အကီၢ်ခိၣ်မး, ဘၣ်မနုၤအဃိသတးလဲၣ်န့ၣ်ဒီး အဝဲဒၣ်အသုဝဲသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢ ဃိာ်ဖု party အကျါန့ၣ် 312 ဂၤ, ဝံၤဘျီန့ၣ်ဒီး ပာ်ဖျါထီၣ်ဝဲဒၣ်လၢ ဘျီၣ်အထီန့ၣ် ကယူာ်ထီၣ်စၢၤအီၤစ့ၢ်ကီး အိၣ်လၢအဂၤ 80 ညါ, နီၢ်ကီၢ်န့ၣ် လိၣ်ဘၣ်ဝဲဒၣ် 64 ဂၤလီၤ. မ့ၢ်အိၣ်လၢအဂၤ 80 ဒုး အဝဲနၢၤလီၤ, ကဲထီၣ်ဘၣ် ကီၢ်ခိၣ်လီၤတံၢ်လီၤဆဲး ဘၣ်တၢ်သိၣ်တၢ်သီမူးမူးနီၢ်နီၢ်န့ၣ်လီၤ. မ့ၢ်န့ၢ်ဘၣ်ဖုးအဂၤ 80 ဒီးအတၢ်အိၣ်ပာ်စၢၤ 312 ဂၤ, အတၢ်န့ၣ်တလၢလံ, ခီပညီ တလၢဒ်သိးဒီးတၢ်သိၣ်တၢ်သီပာ်ပနီၣ်ဃာ်ဝဲဒၣ်အသိးလံ. မ့ၢ်ဘျီန့ၣ် ဘၣ်ခိးကွၢ်ကဒီးလၢ 188 ဂၤ လၢအသုဝဲသ့ၣ်တဖၣ် တပာ်လၢ party ဃိာ်ဖုအကျါဘၣ်န့ၣ် မ့ၢ်ကယူာ်ထီၣ်စၢၤဝဲဒၣ်ဖံထါ ကအိၣ်တနီၤနီၤဒံးစ့ၢ်ကီးဧါ. မ့ၢ်အိၣ်ဃီန့ၣ်ဒုး အခီပညီန့ၣ် အဝဲနၢၤတၢ်လၢာ်လီၤ. နၢၤတၢ်လၢာ်လီၤ. အဝဲန့ၣ်တိခိၣ်တပတီၢ် လၢတၢ်ဃုထၢကီၢ်ခိၣ်လၢဂီၤတနံၤန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး မ့ၢ်ဘၣ်ကွၢ်ကဒီးလၢအဂၤတကပၤန့ၣ် တၢ်ကီတၢ်ခဲအိၣ်နၤ တၢ်ကီတၢ်လၢ party ဃိာ်ဖုအကျါန့ၣ်ဒီး ငဲငါငဲငါတုၤခါလီၤတကတၢၢ်ဒံးဘၣ်. အတၢ်န့ၣ်မၤသးဒ်သိးဒီးတၢ်ဝ့ၢ်ဖိးဃံလီၤ. မ့ၢ်တဲလိၤလိၤ လၢအကိပူၤန့ၣ် အတၢ်ပူၤလီၢ်တဘျါဘၣ်. မ့မ့ၢ်လၢတၢ်ချၢန့ၣ်ဒုး နကွၢ်ဒုး အပှၤကနၣ်လီၤ ပကဆီၣ်ထွဲနၤ ပကမၤစၢၤနၤ, ဘၣ်ဆၣ်သနာ်က့လၢတၢ်ကိပူၤန့ၣ် လပီဟူးဂဲၤလဲၤလူၤလီၤ. အဃိသတးဒီးန့ၣ် တနီၤနီၤန့ၣ် ခိးကွၢ်ဝဲဒၣ် အဝဲတၢ်သံကွၢ်အိၣ်ထီၣ်ဒံး အဒိတဲဝဲ ပဆှၢထီၣ်ဖံထါအမံၤ, ပဆှၢထီၣ်ဖံထါအမံၤန့ၣ် ပှၤယူာ်ထီၣ်စုမ့ၢ်တပှဲၤဘၣ်န့ၣ် party ခံဖုတဖုန့ၣ် ဘၣ်အိၣ်ဒီးတၢ်ခွဲးတၢ်ယာ်တမ့ၢ်ဧါ. အဃိသတးဒီးန့ၣ် မၤကဒီးဒ်န့ၣ်နၤ, party ခံဖုတဖုအံၤဒီး ကဲဝဲဖုအထါ party န့ၣ်, မ့မ့ၢ်လၢဖုအထါ party ဟ့ၣ်တၢ်အဒိနီၤ မ့ၢ်ဆှၢထီၣ်ဘၣ်ဖုးအခၢၣ်စး လၢကနုာ်လီၤကဲထီၣ်ဝဲဒၣ်ကီၢ်ခိၣ်န့ၣ် လၢ 188 ဂၤအကျါန့ၣ် တၢ်ဆီၣ်ထွဲအီၤအိၣ်နၤ တဲဝဲဒၣ်ဒ်န့ၣ်, ဒီးဘျီၣ်လၢအထီသနာ်က့ တၢ်ဆီၣ်ထွဲအီၤကအိၣ်က့ၤ, အဃိသတးဒီးန့ၣ် လၢဖုအထါတပၤနာ်က့ဒုး ယဆိကမိၣ်သးလၢအထးခိၣ်ဒုးတဲဝဲဒၣ်ဒုး ကဆီၣ်ထွဲဖံထါတဂၤလီၤမး, ဘၣ်ဆၣ်နာ်က့ဒီးလၢအသးပူၤန့ၣ်ဒုး အိၣ်ထီၣ်ကၠီၤမဲာ်ခွဲးလီၤ. ယဆိကမိၣ်သးကထုကဖၣ်သးကမီၤဝဲဒၣ်ဒ်န့ၣ်တဂ့ၤ န့ၣ်တဂ့ၤ ယဆိကမိၣ်ယၤန့ၣ်မး, အတၢ်န့ၣ်လၢတၢ်ခူသူၣ်ဒ်န့ၣ်န့ၣ်အိၣ်, ဘၣ်ဆၣ်နာ်က့ဒီး အဝဲန့ၣ်ဒီးအိၣ်ဒၣ် ယကစၢ်တၢ်ပဲာ်ထံနီၤဖးလီၤ. အဃိသတးဒီးဒ်သိးယတဲန့ၣ်လီၤ, မၤသးဒ်သိးဒီးတၢ်ခဲလၢာ်ခဲဆ့န့ၣ် smooth ဘျ့ဘျ့ဆှီဆှီ ဘၣ်ဆၣ်နာ်က့ဒီးလၢတၢ်ဖီလာ်န့ၣ် လပီကံၣ်ကံၣ်ရးမးန့ၣ်လီၤ. အဝဲန့ၣ် တၢ်ဂ့ၢ်တိာ်ခိၣ်တခါ လၢဂီၤတနံၤ 9 နၣ်ရံၣ်တခီ, ကလဲၤကတၢၢ်လၢပှဲၤနၣ်ရံၣ်လဲၣ် တဲတဘၣ်ဘၣ်. ဝံၤဘျီန့ၣ် တၢ်ဂ့ၢ်ခံခါတခါခီန့ၣ်ဒီး ယဖါတံၢ် ပြယုတ် ကၠၣ်အိဆါ မဟါတနံၤန့ၣ် ကဲထီၣ်မးတၢ်ကစီၣ်ဖးဒိၣ်ဖးထီ, အဝဲဒၣ် ကတိၤလီၤဝဲဒၣ် တချုးလၢအဝဲကတိၤလီၤဘၣ်ဂီၤခီန့ၣ် အဝဲနုာ်လီၤဝဲဒၣ်လၢပဒိၣ်အရူဖးဒိၣ် လၢယိၤကိးဝဲ ทำเนียบรัฐบาล နုာ်လီၤဝဲဒၣ် ယိယိလီၤ ဒ်သိးဒီးပှၤအဝဲကီၢ်ခိၣ်နုာ်လီၤမၤတၢ်ကိးမုၢ်နံၤဒဲးန့ၣ်လီၤ. ဒီးဖဲမဟါတနံၤန့ၣ်လီၤဆီ တဲဝဲဒၣ် ပြယုတ် ကၠၣ်အိဆါ တဲတၢ်ဒီးပှၤမၤတၢ်ကစီၣ်သ့ၣ်တဖၣ်မုာ်ဂ့ၤမး, တဒ်သိးလၢညါဘၣ် လၢညါန့ၣ် ပှၤကလုၢ်ထးခိၣ်ဆူၣ်မး ပှၤဖးန့ၣ်, ဘၣ်ဆၣ်နာ်က့ဒီး ဖဲမဟါတနံၤ တဲတၢ်မုာ်လံမုာ်ဒံး မုာ်လံမုာ်ဒံး တဲဝဲဒၣ်ဒ်န့ၣ် ဆီၣ်လီၤသူၣ်ဆီၣ်လီၤအသးဂ့ၤမး. အဃိသတးဒီးန့ၣ်ဒီး အဝဲဒၣ်လၢမုၢ်ဟါလီၤ ဖဲမဟါတနံၤမုၢ်ဟါလီၤန့ၣ်ဒီး အဝဲ ကတိၤဖျါထီၣ်ဝဲ တဲဝဲဒၣ် ပုၢ်ဖိဝဲၢ်ဖိသ့ၣ်ဧၢ ပှၤလၢအဲၣ်ဘၣ်သးသ့ၣ်တဖၣ် ပှၤလၢအကဲသး fan club သ့ၣ်တဖၣ်န့ၣ်ဒီး တဲဝဲဒၣ် သးကဃ့အိၣ်ဘှံးက့ၤ လၢသးတၢ်ဖံးတၢ်မၤအပူၤ ဘၣ်ထွဲဘၣ်ဃးလိာ်သးဒီးထံဂ့ၢ်ကီၢ်ဂ့ၢ်သ့ၣ်တဖၣ် အတၢ်ဖံးတၢ်မၤန့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢကတိၤလီၤဝဲဒၣ်ကန့ၣ်ဘျီန့ၣ်ဒီး ကဲထီၣ်မးတၢ်ကစီၣ်ဖးဒိၣ်ကလာ်ဖဲ ကီၢ်ကၠီၣ်တဲၣ်ပူၤဖဲမဟါတနံၤန့ၣ်လီၤ. အခီပညီန့ၣ် အဝဲအိၣ်လၢမူဒါပူၤန့ၣ်ဒီး တၢ်ဆၢကတီၢ် 8 နံၣ်ဘျဲၣ် 9 နံၣ်ဃၣ်ဃၣ်, အဃိသတးဒီးန့ၣ်ဒီး အဝဲဖဲအဝဲအိၣ်လၢမူဒါပူၤဆၢကတီၢ်ခါန့ၣ်ဒီး ပမ့ၢ်ကွၢ်လၢကီၢ်ကၠီၣ်တဲၣ်ပူၤဒီး တၢ်ဟူးတၢ်ဂဲၤဘၣ်ဃးဒီး ပှၤဟဲထီၣ်စံၣ်လီၤလၢကျဲမုၢ်ခိၣ် ပာ်ဖျါထီၣ်သးကိးပသူကိးပတီၤကန့ၣ်ဒီး မၤဝဲဒၣ်တဘူၣ်ဘၣ်. ခီဖျိလၢအဝဲသူဝဲဒၣ်သုးအတၢ်သိၣ်တၢ်သီဃံးဃီၣ်ဒီကလာ်, မ့ၢ်ဘၣ်ကွၢ်ကန့ၣ်တပၤဃီန့ၣ်ဒီး အဂ့ၤတမျိုးက့ၤ ဘၣ်မနုၤအဃိသတးလဲၣ်န့ၣ်ဒီး အဝဲပှၤလၢတၢ်ထံၣ်တလီၤပလိာ်လိာ်သးဘၣ်သ့ၣ်တဖၣ်န့ၣ် ဟဲစံၣ်လီၤလၢကျဲမုၢ်ခိၣ်တဘူၣ်ဘၣ်. မ့တမ့ၢ်ကန့ၣ်ဘၣ်န့ၣ် မ့ၢ်ပျၢ် free နီၤ ဟ့ၣ်တၢ်ဒီး democracy ပှဲၤပှဲၤန့ၣ် အခီပညီန့ၣ် အဝဲတဖုကဲထီၣ်ဘၣ် အဝဲတဖုစံၣ်လီၤလီၤ, အဝဲတဖုမ့ၢ်ကဲထီၣ်ဘၣ် အဝဲတဖုစံၣ်လီၤလီၤ. အဃိသတးဒီးန့ၣ် ငဲငါငဲငါကတၢၢ်ကတၢၢ်တသ့ဘၣ်. အဃိသတးဒီးန့ၣ်ဒီး ပြယုၢ်ဟံးဃာ်ဝဲဒၣ်တၢ်စိတၢ်ကမီၤဘုတုၤနံၣ် 10 ဃီ ဒွးဘၣ်က့ၤလီၤအဝဲန့ၣ်. အဃိသတးဒီးဘၣ်ဆၣ်နာ်က့ ဖဲမဟါတနံၤန့ၣ် အဝဲတဲဝဲဒၣ်လၢအိၣ်ဘှံးက့ၤ ပျၢ်ဝဲဒၣ်လံ. ကဲထီၣ်မးတၢ်သူၣ်ခုသးခုလၢပှၤလၢကွၢ်အီၤတမုာ်ဘၣ်သ့ၣ်တဖၣ် ပှၤလၢတၢ်ဘၣ်အီၤဘျဲသ့ၣ်တဖၣ်အဂီၢ်ဒိၣ်မး ပှၤတနီၤသးခုဒဲစုနံၤဝဲပျီကဒီးလဲာ်လိာ်လီၤ. တဲဝဲဒၣ်ကီၢ်ကၠီၣ်တဲၣ် ကကဲထီၣ်က့ၤဝဲဒၣ် democracy ပှဲၤပှဲၤလံန့ၣ်လီၤ. ဘၣ်ဆၣ်နာ်က့ဒီးဘၣ်ခိးကွၢ်ဒံးနီၤ တၢ်လၢ democracy ပှဲၤပှဲၤန့ၣ် ဘၣ်ဘျီန့ၣ် အဂ့ၤဒ်အဂ့ၤမး လၢပှၤကိးနီၢ်ဂၤဒဲး ပာ်ဖျါထီၣ်တၢ်ထံၣ်သ့ ဘၣ်ဆၣ်နာ်က့ဒီးန့ၣ်ဒီး အတဂ့ၤဘၣ်တခါလၢခဲကီးတၢ်တဖိးတၢ်တဟံၣ်ဘၣ်ကဲထီၣ်ကဒီးသးဒီးလၢ အဝဲဒၣ်ယိၤကီၢ်ပူၤလီၤ. တမံၤဂ့ၤတလၢ်ဂ့ၤ ပဘၣ်ခိးကွၢ် ပဘၣ်ခိးကွၢ်ကဒီးန့ၣ်လီၤ. အဝဲန့ၣ်ဒီး အဝဲမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခံခါ လၢစံၣ်ကတိၤဂုာ် ဒီပုၢ်ဒီဝဲၢ်သ့ၣ်တဖၣ်လၢမုၢ်တဂီၤညါအံၤန့ၣ်လီၤ. တၢ်လၢပကဘၣ် focus on လၢကီၢ်ကၠီၣ်တဲၣ်ပူၤတၢ်အိၣ်သးန့ၣ် ကမ့ၢ်ဝဲဒၣ်လၢဂီၤတနံၤ တၢ်အိၣ်သးဒီတနံၤကျၢၤန့ၣ်လီၤ. ယဆိကမိၣ်သးလၢတၢ်လီၤတိၢ်တၢ်လီၤဆီမ့ၢ်အိၣ်ထီၣ် တၢ်ဘျံးကဒါသးမနုၤမတၤမ့ၢ်အိၣ်ထီၣ်တမံၤဂ့ၤတလၢ်ဂ့ၤန့ၣ်ဒီး ယကဒုးသ့ၣ်ညါတံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်လၢဂီၤတနံၤ ကွ့ၢ်ကွ့ၢ်န့ၣ်လီၤ. တဂီၤညါအံၤဒီး ဒုးသ့ၣ်ညါဆိပာ်စၢၤ တမူသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.